ဂီၤလၢအဂ့ၤ တမူတကိးသ့ၣ်တဖၣ် ပှၤကွၢ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤ ယကဟဲ update က့ၤသုတၢ်ကစီၣ်တစဲးဖိကဒီး ဘၣ်ဃးဒီးပှၤလီၤမၢ် 13 ဂၤလၢလ့ပူၤန့ၣ်လီၤ. တနီၤနီၤန့ၣ် အိၣ်ခိးတဲဝဲဒၣ်လၢဘၣ်မနုၤဃိသးလဲၣ်, တၢ်ဆၢကတီၢ်ဒီးလဲၤထံၣ်န့ၣ် တသီခံသီလံ, ဒီးတဟဲကကိးထီၣ်နီတဘျီလၢၤကလဲၣ်ဟီလဲၣ်. အဃိသတးဒီး အဝဲန့ၣ်အိၣ်စ့ၢ်ကီးဒီးတၢ်ကီတၢ်ခဲ ဖးဒိၣ်တခါညါ ဘၣ်မနုၤဃိသးလဲၣ် ဒ်သိးဒီးတၢ်ကစီၣ်လၢပတဲတ့ၢ်လံလၢပူၤကွံာ်အသိးမ့ၢ်ယါ, ပှၤလၢအလဲၤသ့ၣ်တဖၣ်န့ၣ် လဲၤဘၣ်ဝဲကီၢ်ကီၢ်ခဲခဲလီၤ. ကျဲတဘိန့ၣ် အိၣ်ဒီးထံအိၣ်ဒီးကပံာ်မဒုမတၤသ့ၣ်တဖၣ်, ကျဲန့ၣ် အကဆိအံၣ်ပၠးမဒုမတၤ, အဝဲန့ၣ်မ့ၢ်တၢ်ကီတၢ်ခဲဖးဒိၣ်လၢပသ့ၣ်ညါဘၣ်. ဒီးဖဲမဟါတနံၤန့ၣ်ဒီး ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် တိာ်ပာ်ဝဲဒၣ် လၢကသိၣ်လိဖိသၣ်သ့ၣ်တဖၣ်န့ၣ် ပီၢ်ထံလၢအအိၣ်ဒီးကလံၤတၢ်ကသါဒၢ ဘၣ်ဆၣ်သနာ်က့ဒီး မ့ၢ်တဲဝဲဒၣ်ဘၣ်ခိးတလုၢ်ဖိသၣ်န့ၣ် အဂံၢ်အဘါဂ့ၤထီၣ်တစဲးမး, အခီပညီမ့ၢ် သၢသီအလွံၢ်သီဧါ မဒုမတၤသ့ၣ်တဖၣ် ဘၣ်ဆၣ်သနာ်က့ဒီး ခါခါအံၤလၢဖိသၣ်အိၣ်တၢ်လီၢ်န့ၣ် တၢ်ကီတၢ်ခဲတအိၣ်ဘၣ်နီၤ ပှၤလဲၤ ဘၣ်ယၤပှၤအိၣ်ဒီးတၢ်ကပီၤမ့ၣ်အူတၢ်ကပီၤမဒုမတၤကကနးနးလံ, ဒီးအဝဲ SEAL သုးသ့ၣ်တဖၣ်န့ၣ် လဲၤအိၣ်ဂုာ်ဒီးအီၤဖဲန့ၣ် အိၣ်စ့ၢ်ကီးဒီးကသံၣ်သရၣ် လၢခိးကွၢ်ထွဲဖိသၣ်သ့ၣ်တဖၣ်န့ၣ် အတၢ်အိၣ်ဆူၣ်အိၣ်ချ့ထီဘိ, တၢ်အဃိသတးဒီးန့ၣ်ဒီး အိၣ်က့ၤဒၣ်တၢ်လၢဖိသၣ်သ့ၣ်တဖၣ်န့ၣ် အဂံၢ်ဘါမ့ၢ်ဘၣ်ဂီၢ်မးဒီး ပှၤကကွဲဟဲက့ၤထီၣ်ဝဲဒၣ်လီၤ. တိခိၣ်န့ၣ်ဒီးပှၤတိာ်ပာ်လၢမ့ၢ်ကဘၣ်ယူၤတွဲထံတဘျီန့ၣ်ခံဂၤဃီဧါ, ဘၣ်ဆၣ်သနာ်က့ဒီး တၢ်ပူၤအံၣ်တဘၢဘၢန့ၣ်ညါ နလဲၤတဂၤမးနလဲၤပီၣ်ကြီဒီး နမၤခံဂၤဒုးဘၣ်ဒီးတညီဘၣ်နီၤ. တၢ်အဃိသတးန့ၣ်ဒီး ကျဲလၢအဂၤတဘိကဒီးန့ၣ် ပှၤတိာ်ပာ်ဝဲဒၣ်လၢမ့ၢ်ကဘၣ် မၤဖျိလ့ခိၣ် ဒ်သိးဒီး လၢညါပှၤဟးဃုဝဲဒၣ်အသိးန့ၣ်ဧါ, အဝဲန့ၣ်အိၣ်စ့ၢ်ကီးကျဲတဘိစ့ၢ်ကီးနီၤ လၢပှၤတိာ်ပာ်ဝဲဒၣ်လၢပှၤကမၤဝဲဒၣ်ကကန့ၣ်, အဃိသတးဒီး ဒ်သိးဒီးဖဲမဟါတနံၤန့ၣ် ပှၤကၠီၤထီၣ်စ့ၢ်ကီးဝဲဒၣ် တၢ်ပီၣ်တၢ်လီတၢ်စုကဝဲၤလၢအဃၢသ့ၣ်တဖၣ် ဒ်သိးဒီးပှၤဘၢၣ်ဖျိတၢ်လၢလ့ခိၣ်, ယဆိကမိၣ်သးဝဲန့ၣ် ကမ့ၢ်စ့ၢ်ကီးကျဲတဘိမ့ၢ်နီၤ. ဘၣ်ဆၣ်သနာ်က့ဒီး ကဘၣ်ထိၣ်ကွၢ်ဒွးကွၢ်ဝဲဒၣ်ဒ်မ့ၢ်အတီၣ်ထဲလဲၣ်တတီၣ်ထဲလဲၣ်မ့ၢ်, ဆိကမိၣ်မ့ၢ်တီၣ်တလၢမ့ၢ်ယီၤလၢကံလိဒုးဘၣ်ဒီးဘၢၣ် ကကီက့ၤနၤ မ့မ့ၢ်ကန့ၣ်မ့ၢ်, ဘၣ်ဆၣ်သနာ်က့ဘၣ်ခိးကွၢ်ဒံး, ယဆိကမိၣ်သးလၢပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် တမံခ့မံတပ့ၤဘၣ်နီၤ, ဂုာ်ကျဲးစၢးဝဲဒၣ်သပှၢ်ပှၢ်လီၤ. ဒ်သိးဒီး ဖိသၣ်သ့ၣ်တဖၣ်န့ၣ် ကဟဲက့ၤထီၣ်ဘၣ်ဝဲမ့ၢ်ချ့, ဒီးတၢ်ကစီၣ်တနီၤနီၤတဲစ့ၢ်ကီး ဒ်သိးတကီၢ်ချၢတၢ်ကစီၣ်ဧါ လၢယိၤကီၢ်တၢ်ကစီၣ်ဧါ တနီၤတဲစ့ၢ်ကီးလၢ ဖိသၣ်န့ၣ် ကဘၣ်အိၣ်တုၤလၢ 4 လါညါလၢလ့ပူၤ ခိးတုၤလၢထံလီၤသံးမးတဲဝဲ, မ့တမ့ၢ်ဘၣ်ဃီဒီး တနီၤတဲဝဲ 1 လါ 2 လါ 3 လါ ဒ်လဲၣ်ဒ်လဲၣ်ဂ့ၤနီၤ, သုးလၢအဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ် ပတတဲတၢ်ဆၢကတီၢ်လၢ 4 လါဘၣ်, ပတတဲတၢ်ဆၢကတီၢ် 1 လါဘၣ်, ပတတဲတၢ်ဆၢကတီၢ်လၢအသီထဲလဲၣ်ထဲလဲၣ်ဘၣ်, ဘၣ်ဆၣ်သနာ်က့ဒီး တဲဝဲဒၣ်ဖဲတၢ်ခဲလၢာ်ဘၣ်လီၢ်ဘၣ်စးန့ၣ် ဘၣ်လီၢ်ဘၣ်စးန့ၣ် ကဒုးဟဲက့ၤထီၣ်ကမၤစၢၤဖိသၣ်သ့ၣ်တဖၣ် ဟဲက့ၤထီၣ်ဒ်အချ့န့ၣ်လီၤ. တဲဝဲဘၣ်မနုၤဃိသးလဲၣ်, တၢ်စူၤခါန့ၣ် ကဘၣ်ဒံးဖးယံာ်ညါ, အဃိသတးဒီးဖဲတၢ်ခွဲးတၢ်ယာ်အိၣ်ဒီးတၢ်ဆၢကတီၢ်အိၣ်အခါန့ၣ် ကဘၣ်ကရီဒုးဟဲက့ၤထီၣ်ဖိသၣ်ဒ်အဆိဒ်အချ့န့ၣ်လီၤ. တၢ်အဃိသတးပှၤဘၣ်မူဘၣ်ဒါလၢတဝံၤထီၣ်ထံသ့ၣ်တဖၣ်န့ၣ် အတၢ်မၤတဝံၤဒံးဘၣ်, တဝံၤထံလဲၤလူလီၤ. ဘၣ်ဆၣ်သနာ်က့ဒီး ပကတဲတ့ၢ်မးလၢတၢ်ကီဖးဒိၣ်တခါက့ၤ, လၢနကဘၣ်လဲၤကွံာ်လီၤဝဲကဲတဝံၤထံဖးဒိၣ်တဖျၢၣ် လၢလ့ပူၤန့ၣ် ဝံၤဘျီန့ၣ် နဘၣ်တၢ်ထံန့ၣ်အိၣ်ယီၤမးနီၤ လၢအကံလိညါဒီး လၢအကံလိဒီး နဘၣ်မၤဒီး ထံအပျံၤပာ်န့ၣ်မးနီၤ နဘၣ်ကွံာ်ဃီၤဖးထီဖးယွဲ လိၤလိၤ အဝဲထံန့ၣ်ကဟးထီၣ်ဒီးလၢလ့ခိၣ်ထီဒီး တၢ်ဃိသတးဒီးတၢ်န့ၣ်တၢ်ကီဖးဒိၣ်တခါက့ၤ, ဘၣ်ဆၣ်သနာ်ဒီးပှၤဂုာ်ကျဲးစၢးဝဲဒၣ်, ပှၤတဲဝဲဒၣ်လၢ ပကတဲကလဲၣ်ဃီလဲၣ် ကဂုာ်ကျဲးစၢးမၤဝဲဒၣ်ဒ်အန့ၣ်မးနီၤ ကီခဲထဲလဲၣ်ဘၣ်ဆၣ်သနာ်က့ အဝဲန့ၣ်မ့ၢ်သုးလၢ အအိၣ်ဒီးမူဒါသ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်, အဃိသတးဒီးအဝဲန့ၣ်အိၣ်က့ၤဒၣ်တၢ်ထဲတခါလီၤလၢပအိၣ်ခိးကွၢ်လၢ်, ပအိၣ်ခိးကွၢ်လၢ်လဲၤလူလီၤ မ့ၢ်ကဟဲက့ၤထီၣ်ဘၣ်ဆံးယလဲၣ် ကဟဲက့ၤထီၣ်ဘၣ်အမျိုးဒ်လဲၣ် အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်တၢ်ကစီၣ်ဖုၣ်ဖုၣ်ကိာ်ဖိ လၢယအဲၣ်ဒိးဟဲ update ဂုၤဒီပုၢ်ဒီဝဲၢ်သ့ၣ်တဖၣ် လၢတနံၤညါအံၤ, ဒီးမ့မ့ၢ်တၢ်မၤစၢၤလၢအိၣ်တခါ, အဝဲမ့ၢ်ပှၤလၢအဟဲမၤစၢၤတၢ်ဘၣ်ဆၣ်သနာ်က့ဒီး တဘၣ်တၢ်ယၢၤထီၣ်အမံၤဘၣ်န့ၣ် အိၣ်တဂၤတဲဝဲဒၣ်, ဒီးယဖးကွၢ်လၢတၢ်ကစီၣ်ပူၤန့ၣ် မ့ၢ်ကဲဃဲၤနၤ ဒ်သိးဖဲမဟါန့ၣ် ယဖးထီၣ်တဘျုးခါညါနီၤ ယဖးထီၣ်တခါတခါတခါ ဘၣ်ဃးဒီးပှၤမၤစၢၤတၢ်အီၣ် ဘၣ်ဃးဒီးပှၤလၢအလဲၤ မုာ်သးမၤကလီသ့ၣ်တဖၣ် လဲၤမၤစၢၤကလီတၢ် ပှၤလၢအဟးထၢထိၣ်အခၣ်သဘှဲသ့ၣ်တဖၣ် လဲၤမၤစၢၤတၢ် ဘၣ်ဆၣ်သနာ်က့ဒီး တဲဝဲအိၣ်ဒံးတဂၤဒံး လၢအဲၣ်ဒိးပာ်ဖျါန့ၣ် မ့ၢ်ဝဲဒၣ် ကါတၢ်ဟးလီၢ်အကစၢ် အခီပညီန့ၣ် တဲဝဲဒၣ်လၢ တၢ်ဟးလီၢ်မ့ၢ်တအိၣ်ဘၣ်န့ၣ် ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢန့ၣ် တၢ်ဃိဒီးနကလဲၤဝဲနုာ်တၢ်ဟးလီၢ်ဖဲလဲၣ်ကန့ၣ်မး ဒီးမ့ၢ်ကဲဃဲၤယကနၣ်တၢ်တခါန့ၣ် အဃိသတးဒီး ပှၤလၢအကွဲးဝဲဒၣ်လၢတၢ်ကစီၣ်ပူၤတဂၤန့ၣ် တဲဝဲဒၣ်လၢပဘၣ်စံးဘျုးဘၣ်ကါတၢ်ဟးလီၢ်ကစၢ်တဂၤအံၤဖးဒိၣ်ညါက့ၤ လၢပှၤစံးဘျုးစံးဖှိၣ်တၢ်ပဒိၣ်ပပှၢ်အတၢ်စံးဘျုးစံးဖှိၣ်အကျါန့ၣ် အဝဲဒၣ်န့ၣ် ပှၤတယံာ်အီၤထီၣ်ဘၣ်မ့ၢ်ဘၣ်. အဃိသတးဒီး မ့ၢ်အကစၢ်န့ၣ်ဘၣ်ဒီးအသးကဆံးတစဲးဖိ အဝဲန့ၣ်မ့ၢ်တၢ်မၤသကိးတၢ်ဖံးသကိးမၤသကိးတၢ်စုလီၤဃုာ် မၤတုၤလၢတၢ်ခဲလၢာ်ကဲထီၣ်ပာ်ထီ အိၣ်က့ၤဒၣ်တၢ်လၢကဘၣ်ဒုးဟဲက့ၤက့ၤဖိသးလီၤ ခါခါအံၤန့ၣ်. ဘၣ်ဆၣ်နာ်က့တလိၣ်ကိၢ်လူၤဖိသၣ်ဂီၢ်ဘၣ်နီၤ. အဝဲသုး zeal သုး special သုးလၢလဲၤအိၣ်ဒီးဖိသၣ်သ့ၣ်တဖၣ်န့ၣ် တမ့ၢ်ယဲၢ်ဂၤဃုဂၤဘၣ်, အိၣ်အဂၤဘၣ်ယၤတဘျုးဆံညါ, ယဖးတၢ်ကစီၣ်ဖဲမုၢ်ဂီၤန့ၣ် တဘျုးဆံညါ, အဃိသတးဒီးကိၢ်တဂ့ၤ, ကိၢ်တဂ့ၤ, အဝဲန့ၣ် ပကတဲတ့ၢ်မးလၢကဟဲက့ၤထီၣ်ဘၣ်ဒၣ်တၢ်လီၤတံၢ်လီၤ. ခါခါအံၤန့ၣ် ပှၤဂုာ်ကျဲးစၢးဃုကျဲသပှၢ်ပှၢ်, ထံမ့ၢ်လီၤသံး တၢ်ခဲလၢာ်ခဲဆ့မ့ၢ်ဘၣ်လီၢ်ဘၣ်စး ယကတဲပၠးဂုာ်ဒီပုၢ်ဒီဝဲၢ်ကဒီးသပှၢ်ကတၢၢ်န့ၣ်လီၤ. တနံၤညါအံၤတဂီၤညါအံၤ ကဟဲတဲဖျါဆိဘၣ်ယဲၢ်ပှဲၤအံၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.